တၢတၢန့ၣ် ပကဘၣ်သိၣ်လိပဝဲဒၣ်လၢ လံာ်မိၢ်ပှၢ် ဒီးတၢ်သီၣ်မိၢ်ပှၢ် လၢအဖျၢၣ်အညီညီဖိန့ၣ်လီၤ. အဖျၢၣ်အညီညီဖိ ဒ်သိးပကတဲဝဲ ကဆီ ကဆီနီၤ, ဒီးပကကွဲးအီၤဒ်လဲၣ်, က, က, ဒီးပကဖးအီၤလၢကကလီလီကၢၤ, အိၣ်တဖျၢၣ်အဃိသတး ကကလီလီ အိၣ်ကလီလီနီၤ, အိၣ်ကကလီလီကၢၤ, ဒီးဆီနီၤ, ဆီန့ၣ်ကဲဝဲဒၣ် ဆးဘံဆး ဆး ဒီးအီ, ဆးအီဆီ ကၢၤဆီ, ကဲဒၣ် ကကလီလီကၢၤ, ဆးအီဆီ နီၤ ကဆီ မးနီၤ, မး, မးဒုးသးမး, မးဒုးသးမး, မးအိ မိၢ်, မးအိ မိၢ်, မိၢ်မိၢ်, နီၤ, မိၢ်မိၢ်, ဒီးဒ်န့ၣ်အသိး အိၣ်အံၤ ပၢ်အါပၢ်နီၤ, ပၢ်အါပၢ်, ပၢ်ပၢ်နီၤ, ပၢ်အါပၢ်, ပၢ်အါပၢ် ပၢ်ပၢ်, ဒ်န့ၣ်အသိး အါပၢ်, အါအါအါ, ပၢ်အါပၢ်, အါပၢ်, ဒ်န့ၣ်အသိး ပကဟံးန့ၢ်ပဝဲ လၢတၢ်သီၣ်မိၢ်ပှၢ် လၢအဒ့အဂၤနီၤ, အဒ့အဂၤ, ညၣ်ဟးသံညၣ်, ညၣ်ဟးသံညၣ် အဝံၤနီၤ, ညၣ်ဟးသံညၣ်, ဒီးပကဟံးန့ၢ်အလီၢ်ကဒီးလၢလံာ်မိၢ်ပှၢ် ဒီးတၢ်သီၣ်မိၢ်ပှၢ် လၢသၢဖျၢၣ်န့ၣ်နီၤ, မ့ၢ်ဝဲဒၣ်မုၢ်နီၤ, မုၢ်, မၤအုအၢသံမုၢ်, မၤအုအၢသံမုၢ်, အဝံၤမၤ တၢ် လံာ်မိၢ်ပှၢ် မၤအု အု အၢသံ, အၢသံနီၤ, ပပာ်ဖှိၣ်အံၤသၢဖျၢၣ်ဒီးကဲလီၤ မၤအုအၢသံမုၢ်, ဒ်န့ၣ်အသိး ထိၣ်ဒ့ၣ်နီၤ, ထးတဃံၢ်ထးနီၤ, ထးတဃံၢ်ထး, ပကဘၣ်နၢ်ပၢၢ် လံာ်မိၢ်ပှၢ်နီၤ, လံာ်မိၢ်ပှၢ် ထးတဃံၢ်ထး, ထး အိ ဟးသံ ထိၣ်, ထးအိဟးသံထိၣ်နီၤ, ဒီး ဒးအ့ ဟးသံဒ့ၣ်, ထိၣ်ဒ့ၣ်, ထးအိဟးသံထိၣ်, ဒးအ့ဟးသံဒ့ၣ်, ထိၣ်ဒ့ၣ်, ဒ်န့ၣ်အသိး တၢ်သီၣ်မိၢ်ပှၢ်ဒီး လံာ်မိၢ်ပှၢ်န့ၣ် ပမ့ၢ်ပာ်ဖှိၣ်အီၤန့ၣ် ဟဲထီၣ်တၢ်အံၤ, ဘၣ်ဆၣ်မ့ၢ်လၢကညီအကျိာ်န့ၣ် အိၣ်ဒံးအါလီၤဒံးနီၤ, လၢအမ့ၢ်ဝဲဒၣ် လံာ်မဲာ်ဖျၢၣ်သဃံး အဝဲအံၤ မ့ၢ်လါအခၢၣ်စးနီၤ, မ့ၢ်လါအခၢၣ်စးအဝဲအံၤ မ့ၢ်ဝဲဒၣ် လါ အခၢၣ်စး, မ့ၢ်ဝဲဒၣ်လါအခၢၣ်စးနီၤ, ဒီးပကကွဲးဝဲလၢကးခီၣ်ထံးသကိးန့ၣ် ကးခီၣ်ထံးကးသကိးန့ၣ် ပကမၤကွဲးဒ်လဲၣ်, အဝဲမ့ၢ်လါအခၢၣ်စးနီၤ, ပကကွဲးလၢ လါ ကးခီၣ်ထံးကးသကိးန့ၣ် ပကမၤကွဲးဒ်လဲၣ် ကး ဒီးလါအခၢၣ်စး, ကး ဒီးလါအခၢၣ်စး, ဒီးပမ့ၢ်ကွဲးလၢ ကဟဲထီၣ်လၢပဖးဃုာ်ဒီးလၢ တၢ်သီၣ်မိၢ်ပှၢ်န့ၣ် ကဟဲလဲၣ်, ကး လါအခၢၣ်စး ဒီးအိ ကသီၣ်ကျိ, ကသီၣ်လဲၣ်, ကျိနီၤ, ကး လါအခၢၣ်စး ဒီးအိ ကျိ, ဒ်န့ၣ်အသိး ဝါအခၢၣ်စး, အဝဲအံၤမ့ၢ်ဝဲဒၣ် ဝါအခၢၣ်စးနီၤ, ဝါအခၢၣ်စး, ဝါအခၢၣ်စးန့ၣ် အိၣ်ဒၣ်ဒ် အိၣ်ဒၣ် ဒ်သိး ကးသကိးန့ၣ် ဝါ, ဒီးပမ့ၢ်ကွဲးန့ၣ် ကး ဒီးဝါဒီးအဲ ကွဲ, မ့တမ့ၢ်ဒီး ခးသကိးပမ့ၢ်ဟ့ၣ်ဒီး ကမ့ၢ်ဝဲဒၣ် ခး ဝါအခၢၣ်စး, ဝါအခၢၣ်စး ဒီးအံ ခွံ, ကဲထီၣ်ခွံန့ၣ်လီၤ. ကး ဝါအခၢၣ်စး ဒီးအဲ ကွဲ, ခး ဝါအခၢၣ်စး ဒီးအံ ခွံ, ရးအခၢၣ်စး မ့ၢ် ရး အခၢၣ်စးနီၤ, မ့ၢ်ရးအခၢၣ်စးနီၤ, အဝဲအံၤမ့ၢ်ရးအခၢၣ်စး, ရးအခၢၣ်စးန့ၣ် ကဟဲဒ်လဲၣ်, ကးဒီး အဝဲအံၤ ကြး, ကဲဒီးကြး, ကးဒီးရးအခၢၣ်စး ကဲထီၣ်ကြး, ဒီး လၢပမ့ၢ်ကွဲးတခီ, ပမ့ၢ် ကါ, ဒီးရးခၢၣ်စး ဒီးအ့ ကြ့, ကသီၣ်ကြ့, ပၢ် ဒီးရးခၢၣ်စး ဒီးအၢ, ပြၢ, ကဲဒၣ်ပြၢန့ၣ်လီၤ. အဝဲအံၤမ့ၢ်ဝဲဒၣ်ဂးခၢၣ်စးနီၤ, ဂးခၢၣ်စး, ဒ်သိးပကွဲးပှဲၤ စးဖျၢၣ်န့ၣ်စးနီၤ, စး, ဒီးပကဟံးန့ၢ်ဝဲ ဂးခၢၣ်စး, ဂးခၢၣ်စး, အဝဲအံၤ, ဒီးပမ့ၢ်ကွဲးတခီကဟဲထီၣ်ဝဲ စးဖျၢၣ်စးနီၤ, စး, ဒီးဂးခၢၣ်စး, ဒီးက့ၢ်ဖိ, စှၤ, စှၤက့ၢ်ဖိ, စှၤ, ဒ်န့ၣ်အသိး ဆူညါတတီၤမ့ၢ်ယးခၢၣ်စးနီၤ, ယးခၢၣ်စး, တၢ်ခီၣ်ထံးသကိးဒီး အဝဲဒၣ်န့ၣ် ကမ့ၢ်ဝဲ ယးခၢၣ်စး, ဒီး ကဟဲဝဲဒၣ်ဆၣ်ဝဲအံၤ, ကဟဲဒ်သိးအံၤ, ဒီးပမ့ၢ်ကွဲးအီၤဒီး တၢ်ခီၣ်ထံးဒီးယးခၢၣ်စးန့ၣ် ကဲဒီး ကၠါအိကၠိ, ကၠါအိကၠိ, ဒီးပမ့ၢ်ကွဲးအဝဲအံၤ ခးကဝီၤခး, ဒီးယးခၢၣ်စး, ဒီးကသီၣ် ဆၣ်အိ ဟးသံဆိၣ်, ဆၣ်အိဟးသံဆိၣ်, အဝဲအံၤန့ၣ်မ့ၢ်ယးခၢၣ်စးနီၤ, ဒ်သိးပဖးလံာ်ကတုၤလီၤတီၤလီၤ, ပဖးကဟဲထီၣ်ဝဲဒၣ် ဂ့ၤဂ့ၤဘၣ်ဘၣ်န့ၣ် ပကဘၣ်နၢ်ပၢၢ်ဝဲဒၣ် တၢ်လံာ်မိၢ်ပှၢ်, ဒီးတၢ်သီၣ်မိၢ်ပှၢ်, ဒီးတၢ်အခၢၣ်စးသ့ၣ်တဖၣ် ပကဘၣ်နၢ်ပၢၢ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. ဒီးဖဲအပူၤကွံာ်န့ၣ် ပဝဲသ့ၣ်တဖၣ် ပဘှီလံာ်သၢဘ့ၣ်န့ၣ် တၢတဘ့ၣ်န့ၣ် ယပာ်တ့ၢ်လၢတၢ်သိၣ်လိအလီၢ်, အဝဲအံၤမ့ၢ်ဝဲဒၣ် လံာ်ခံဘ့ၣ်တဘ့ၣ်, ဒီးအဝဲအံၤမ့ၢ်ဝဲဒၣ်လံာ်သၢဘ့ၣ်တဘ့ၣ်န့ၣ်လီၤ. မ်ပဝဲသ့ၣ်တဖၣ်ကိးဂၤဒဲး ပဂုာ်ကျဲးစၢးဟံးန့ၢ် ပပှၤကလုာ်အတၢ်ဆဲးတၢ်လၤ လၢအမ့ၢ်ဝဲဒၣ်ပကျိာ်ပကျါအံၤန့ၣ် သုတလီၤမၢ်ဒီး ပကိာ်ဘိတဖျၢၣ်အပူၤန့ၣ်တဂ့ၤန့ၣ် မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးန့ၣ်လီၤ. တၢ်ဘျုး.